ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ, တနံၤညါအံၤန့ၣ် ကဟဲစံးဆၢဝဲဒၣ်နီၣ်ထံလၢာ်မ့ၢ်နီၤ, ဘၣ်ဃးဒီးလၢအတၢ်သံကွၢ်, အတၢ်သံကွၢ်န့ၣ် ရှင်းရှင်းဖိဒီး ယတၢ်စံးဆၢန့ၣ် ရှင်းရှင်းဖိလီၤ. ဘၣ်ဆၣ်သနာ်က့န့ၣ် အတနၢ်ပၢၢ်ယတၢ်စံးဆၢဘၣ်. အတနၢ်ပၢၢ်ဘၣ်ဒီး ပကဘၣ်စဲးစ့ပၠးမ့ၢ်နီၤ. အဘၣ်လဲၣ်န့ၣ် တၢ်လၢပတကျၢၤဘၣ် ပဆဲးကျၢၤသး, တၢ်လၢပတသ့ဘၣ် ပဆဲးသ့သးန့ၣ်မ့ၢ် အလဲၤလၢတၢ်ကပၤ. ပမ့ၢ်ဘၣ်ကွၢ်က့ၤဒီး တမ့ၢ်လၢအဝဲလဲၤလၢတၢ်ကပၤအံၤန့ၣ် အတၢ်ကမၣ်တမံၤက့ဘၣ်. တၢ်အခိၣ်အနၢ်ဒၣ်လဲာ် ဟးလၢကပၤဒီး အပျဲၢ်ဟးလၢကပၤန့ၣ် တမ့ၢ်စ့ၢ်ကီးတၢ်တခါလၢအလီၤကမၢကမၣ်ဘၣ်. အဃိန့ၣ် ပကကနၣ်ဝဲဒၣ်မ့ၢ်နီၤ, တၢ်ဝဲဒၣ်ယက point out the important point လၢ အဝဲဒၣ် အတဲဝဲဒၣ်အကျါန့ၣ်လီၤမ့ၢ်နီၤ. တမ့ၢ်လၢ အဝဲဒၣ် ပကတဲခဲလၢာ်ဘၣ်, ပက debate အီၤခဲလၢာ်တမ့ၢ်ဘၣ်မ့ၢ်နီၤ. ယအဲၣ်ဒိးတဲနီၣ်ထံလၢာ်န့ၣ်မ့ၢ်, နအဲၣ်ဒိးဟဲသံကွၢ်တၢ်န့ၣ် ပှၤစံးဆၢနၤ, ပှၤစံးဆၢတၢ်န့ၣ် တမ့ၢ်လၢပှၤကလဲၤအိးထီၣ်နခိၣ်နၢ်ခံမတၤဒုခံဘၣ်. ပဝဲဒၣ်ပကဲပှၤမၤတၢ်ကစီၣ်ဖိ, တၢ်လၢတမ့ၢ်ဘၣ်ပတဲလီၤ. ပတသးဟ့ပပှၤကလုာ်လၢပကဘၣ်, ကဲသိးပပှၤကလုာ်ကဘၣ်တၢ်ကီတၢ်ခဲ, ပပှၤကလုာ်န့ၣ် မၤမတၤဒုမတၤ ပဘၣ်တဲအလီၢ်တအိၣ်ဘၣ်. မၤလိအါထီၣ်တၢ်ဒ့မုၣ်ဒါ တချုးလၢယသံကွၢ်ဘၣ်န့ၣ် ခီဖျိလၢယတၢ်ထံၣ် ယမဲာ်ချံတၢ်ထံၣ်ပူၤမ့ၢ် ယထံၣ်ထီၣ်လၢ KTLA သ့ၣ်တဖၣ်န့ၣ် အိၣ်သူၣ်ထီၣ်ဆီလီၤအသးဒီး အိၣ်ဝဲဒၣ်ဒီးမူဒီးဒါသ့ၣ်တဖၣ်လၢပှၤထံပှၤကီၢ် ဒ်သိးသုးခိၣ်သုးနၢ်သ့ၣ်တဖၣ်မ့ၢ်နီၤ ဆၣ်သၢဖီခံဖီတပျ့ခံပျ့သ့ၣ်တဖၣ်န့ၣ် အိၣ်လၢပှၤထံပှၤကီၢ်မ့ၢ်နီၤ. မ့ၢ် ယကတဲနၤဒ့မုၣ်နၤ, KNU နာ်က့ အိၣ်ဆၣ်ခံဖီသၢဖီလၢပှၤထံပှၤကီၢ်အိၣ်, ဒီး KNU နာ်က့ အတၢ်ကရၢကရိ အတၢ်ကရၢကရိလၢထံချၢကီၢ်ချၢနာ်က့အိၣ်, ဘၣ်န့ၣ် KNU နာ်က့န့ၣ် အိၣ်ဒီးအမူအဒါလၢကီၢ်အမဲရကၤနာ်က့န့ၣ်အိၣ်, က့ၤလီၤဝဲဒၣ်တနံၣ်န့ၣ်ခံဘျီအိၣ် တနံၣ်န့ၣ်တဘျီအိၣ် အိၣ်ဒီဒူၣ်လီၤ. တမ့ၢ်ထဲလၢပှၤကညီလၢအ support KTLA သ့ၣ်တဖၣ်န့ၣ် အအိၣ်ဒီးအမူအဒါဘၣ်. ပှၤကညီလၢအအိၣ်ဒီးအမူအဒါသ့ၣ်တဖၣ်န့ၣ် ပကဲဒၣ် တၢ်လၢနမၤတၢ်ပှဲၤခါလဲၣ်န့ၣ် နကကဲပိာ်မုၣ်ကရၢတခါ ယကရှင်းပြဘၣ်နၤ. နမ့ၢ်ကဲနဲၣ်ရွဲၣ်ခိၣ်ဒီး နမူဒါလၢနဲၣ်ရွဲၣ်ခိၣ်အပတီၢ်, နမ့ၢ်ကဲဝဲဒၣ်နဲၣ်ရွဲၣ်ခိၣ်ခံဒီး နလဲၤလီၤလၢနဲၣ်ရွဲၣ်ခိၣ်ခံအပတီၢ်. ပှၤဟ့ၣ်လီၤသးမူဒါန့ၣ်လၢ ပှၤကဟံးဝဲဒၣ်မူဒါ ပှၤကမၤသကိးတၢ်ဟီ လၢထံချၢကီၢ်ချၢအံၤန့ၣ် ပှၤကညီအသံအါဒံအါဂၤ လၢအမံၤအိၣ်တ့ၢ်ဒံးလၢ KNU အပူၤ ဒီးမၤသကိးတၢ်ဒ်လၢ KNU သ့ၣ်တဖၣ် က့ၤလီၤဝဲဒၣ်တနံၣ်တဘျီတနံၣ်ခံဘျီ အိၣ်ဒီဒူၣ်လီၤ. အမံၤအိၣ်လၢ KNU အပူၤလီၤ. အတမ့ၢ်ထဲလၢပှၤကညီလၢအ support KTLA သ့ၣ်တဖၣ်ဘၣ် ယအဲၣ်ဒိးတဲနၤန့ၣ် အကဲသးမ့ၢ်တၢ်ထံကီၢ်ပဒိၣ်ပာ်ပနီၣ်က့အဃိန့ၣ် ယအဲၣ်ဒိးသ့ၣ်ညါလီၤမ့ၢ်နီၤ. မ့ၢ်ယၤနာ်က့ ယအဲၣ်ဒိးသ့ၣ်ညါက့ၤက့ၤစံးဆၢကဒါကဒါယၤ, ပှၤကညီလၢအိၣ်လၢထံချၢကီၢ်ချၢ အိၣ်ဒီးအဆၣ်သ့ၣ်တဖၣ်, ဒီးအိၣ်ဒီးအမူအဒါသ့ၣ်တဖၣ်, အိၣ်ဒီးပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်လၢကီၢ်အမဲရကၤဝဲအံၤန့ၣ် လၢဟဲလၢ KNU အပူၤ ကဲထီၣ်ဟ့ၣ်ကူၣ်ဟ့ၣ်ဖးတၢ်မ့ၢ်ဂ့ၤ, ပှၤက့ၤမၤစၢၤတၢ်လၢတၢ်ပၢၢ်ဆၢပူၤမ့ၢ်ဂ့ၤ, ပှၤအိၣ်ဒီးပှၤဆူးဝးဆၢဝးမူဒါအလီၤလးသ့ၣ်တဖၣ်န့ၣ်မ့ၢ်ဂ့ၤန့ၣ်, မ့ၢ်ကီၢ်အမဲရကၤပဒိၣ်သ့ၣ်တဖၣ်န့ၣ် ပာ်ဂၢၢ်ပာ်ကျၢၤအီၤက့ဧါန့ၣ်, ယဲကဲသိးတသံကွၢ်အံၤန့ၣ် ယက့ၤသံကွၢ်ကဒါနၤက့ စံးဆၢကဒါယၤလၢ မ့ၢ်ပှၤသ့ၣ်တဖၣ်န့ၣ်န့ၣ် ထံကီၢ်ပဒိၣ်ပာ်ပနီၣ်အီၤလၢ အကဲ KNU အပှၤ, ထံကီၢ်ပဒိၣ်ဟံးဃာ်အမံၤအသၣ်လၢ တူၢ်လိာ်အဝဲသ့ၣ်က့ဧါန့ၣ် က့ၤစံးဆၢကဒါယၤနီၤ. လၢဒ်အဂီၢ်ဂၤဘၣ်ဒီးအဝဲ တၢ်အဝဲဟဲစံးဆၢကဒါက့ၤယၤလၢ ဒ်သိးဒီး နတလိၣ်ဘၣ်အိးတလဲၤဟီၣ်ဝဲဒၣ် ပတၢ်ကရၢကရိခံဘၣ်မ့ၢ်နီၤ ဒ်သိးလၢ ယတတဲနၤလၢယတၢ် နတဘၣ်လီၤဟဲအိးတလဲၤထီၣ်ယတၢ်ကရၢကရိအခံဘၣ်. ယတဲတၢ်လၢနၤန့ၣ် ယတဲနၤယိယိဖိလီၤ. တၢ်သံကွၢ်လၢပသံကွၢ်န့ၣ် သုတဘၣ်ဒိဘၣ်ထံးကဒါပကစၢ်ခိၣ်နၢ်တဂ့ၤ. တၢ်သံကွၢ်လၢနသံကွၢ်န့ၣ် လီၤဂာ်ဒ်သိးဒီးလၢနတသ့ၣ်ညါလၢ KNU အပှၤသ့ၣ်တဖၣ်န့ၣ် အိၣ်လၢထံချၢကီၢ်ချၢဒီဒူၣ်ဘၣ်. KNU အပှၤလၢအိၣ်ဒီးအဆၣ်သ့ၣ်တဖၣ် အိၣ်ဒီးအမူအဒါသ့ၣ်တဖၣ်န့ၣ် အိၣ်လၢထံချၢကီၢ်ချၢ ဟးလ့လိၤလၢ တနံၣ်တနံၣ်အဂီၢ်, အဝဲဒၣ်တနံၣ်က့ၤလီၤတဘျီခံဘျီသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ် နတသ့ၣ်ညါဘၣ်. အဃိန့ၣ် ယရှင်းပြဘၣ်နၤကဲန့ၣ်လီၤ. တမ့ၢ်လၢအိၣ်ထဲပှၤကညီလၢ support KTLA သ့ၣ်တဖၣ်ဘၣ်. ပှၤကညီလၢအဲၣ်အပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်န့ၣ် အမၤသကိးတၢ်လၢတၢ်ကရၢကရိအိၣ်ကိးဖုဒဲးလၢထံလီၢ်ကီၢ်ပူၤလီၤ. တမ့ၢ်ထဲလၢ KNU ဒီး KTLA ခံဖုစ့ၢ်ကီးဘၣ်. ပမ့ၢ်တဲလၢအသ့ၣ်အညါတအိၣ်ဘၣ်, တၢ်ဃုသ့ၣ်ညါတအိၣ်ဘၣ်ခီဒုဒီး နသုကတဲအီၤလၢပာ်ဒိၣ်သးပတဲဆါသု. တဲလၢ ဒ့ခွါတဂၤန့ၣ်ဟီ အကၠီတဂၤန့ၣ်ဟီ အတၢ်အိၣ်လၢထံလီၢ်ကီၢ်ပူၤအါမ့ၢ် တၢ်အိၣ်လၢထံချၢကီၢ်ချၢအါလဲၣ်ဘၣ် တၢ်မၤစၢၤတၢ် မၤဒ်လဲၣ်ဒ်လဲၣ်ဒ်သိးအီၤတလဲထီၣ် ယမ့ၢ်သံကွၢ်လၢခံန့ၣ် တဘၣ်မ့ၢ်ဒ်သိးလၢယအီၤတလဲထီၣ်ဝဲဒၣ် ယတၢ်ကရၢကရိအခံတဂ့ၤမ့ၢ်နီၤ. ဒီးတၢ်လၢယအဲၣ်ဒိးတဲနၤမ့ၢ်နီၤ မ့ၢ် နသူတၢ်ကမျၢၢ်တၢ်ပၢတၢ်ပြးတဂၤလီၤ. နဲနတကဲပှၤကမျၢၢ်ဘၣ်. နဖုန့ၣ်လၢယကကဲကရူၢ်ခိၣ်, နမုၢ်ဂၤန့ၣ်ကဲဝဲဒၣ် နမုၢ်ဂၤဒါအဝၤန့ၣ်နာ်က့န့ၣ် ကဲဝဲဒၣ်ပှၤတီခိၣ်မဲာ်တၢ်လၢ ပှၤမၤအီၣ်ထူမၤအီၣ်လွဲ, နဝၤနာ်က့ကဲဝဲဒၣ်သုး, နနီၢ်ဝၤနာ်က့ကဲဒၣ်သုးခိၣ်တစဲးတမှဲး, နတကဲကမျၢၢ်တဂၤဘၣ်. ပတဲနခိၣ်နနၢ်နကနၣ်တမုာ်ဘၣ် နဟဲဂီၤထီၣ်နခိၣ်သၣ်ဃံအီၤလီၤ. ဝံၤန့ၣ်လၢနဟဲဂီၤထီၣ်နခိၣ်သၣ်ဃံအီၤဖီခိၣ်န့ၣ် နသူအီၣ်ဘၣ်လၢကစၢ်ယွၤအမံၤ. ယကတဲနၤဒ့မုၣ်ဒါ, တၢ်လၢပသးမ့ၢ်ဘျၢန့ၣ် ပတလိၣ်သူကစၢ်ယွၤအမံၤဘၣ်. တၢ်လၢကစၢ်ယွၤအမံၤန့ၣ် ကဘၣ်အိၣ်လၢပသးကိးပူၤလီၤ. တၢ်လၢပသူကစၢ်ယွၤအမံၤန့ၣ် ပသးမ့ၢ်တဘျၢဘၣ်, ဒ်သိးဒီးလၢပတဲဘၣ်န့ၣ် အကဲထီၣ်တၢ်ဒဲးဘးလၢပဂီၢ်. ယတတဲနၤလၢ အဝဲဒၣ် သုတကဲထီၣ်သးလၢယအီၤနအီၤတလဲထီၣ်နကစၢ်ခိၣ်နၢ်ခံဘၣ်န့ၣ် တမ့ၢ်ဒ်န့ၣ်ဘၣ်. ယရှင်းပြဘၣ်နၤ, ဒ်သိးဒီး KTLA supporter အိၣ်လၢထံချၢကီၢ်ချၢသ့ၣ်တဖၣ်အံၤန့ၣ် ထံကီၢ်ပဒိၣ်ပာ်ပနီၣ်ဝဲသ့ၣ်ဧါန့ၣ် ယဲယကသံကွၢ်ကဒါနၤ, ပှၤလၢအမၤသကိးလၢ KNU အိၣ်ဒီးအလီၢ်လၤလၢ KNU အကျါ, မၤန့ၢ် ကဲဝဲဒၣ် KNU အတၢ်ကရၢကရိအတၢ်ဖံးတၢ်မၤသ့ၣ်တဖၣ်န့ၣ် ထံကီၢ်ပဒိၣ်ပာ်ပနီၣ်လၢ အဝဲသ့ၣ်န့ၣ် ပတူၢ်လိာ်အီၤလၢအမၤတၢ်လၢ KNU အပူၤလီၤ. အလဲၤတီၣ်ထီၣ်ဝဲဒၣ်အမံၤလၢပဒိၣ်တဘျီဘျီက့ၤဧါန့ၣ် ဟဲစံးဆၢကဒါယၤနီၤ. အဝဲန့ၣ် တၢ်ဂ့ၢ်တထံၣ် အဝံၤလီၤဒ်န့ၣ်န့ၣ် လၢခံတခါဒီး အအံၤန့ၣ်န့ၣ် နလဲၤတဲအီၤလၢ အဝဲဒၣ်နလဲၤတဲအီၤလၢတၢ်စုနၢသၢဘိအဂ့ၢ် ယကတဲနၤနီၣ်ထံလၢ တၢ်စုနၢသၢဘိအဂ့ၢ် နတသ့ၣ်ညါသမိုင်းဘၣ်. နဘၣ်သးသ့ၣ်ညါဝဲသးသမိုင်းလၢတၢ်စုနၢသၢဘိအဂ့ၢ်န့ၣ် က့ၤကွၢ်ကဒါဝဲဒၣ်ပှၤကညီတၢ်စံၣ်စိၤတဲစိၤလၢ 1988 န့ၣ် အဝဲန့ၣ်န့ၣ် ပယီၤသမိုင်းလၢ 2021 လၢတၢ်စုနၢသၢဘိသ့ၣ်တဖၣ်န့ၣ်လီၤ. မ့တမ့ၢ်ဘၣ်ခီဒ်န့ၣ် နၤနထီၣ်ကၠီတီၤ 10 ကဖျိဝဲက့ၤသၢနၤ, တၢ်စံၣ်စိၤတဲစိၤတစဲးတမှဲၤနကမၤလိဘၣ်က့ၤ, လၢနမၤလိဘၣ်တၢ်အဖီခိၣ်န့ၣ် ဃုအါထီၣ်ကဒါတစဲးဒီး နမ့ၢ်အဲၣ်ဒိးနုာ်လီၤပဲာ်ထံနီၤဖးလၢထံရူၢ်ကီၢ်သဲးအကျါန့ၣ် ဃုသ့ၣ်ညါ နပှၤကညီအတၢ်စံၣ်စိၤတဲစိၤလီၤတံၢ်လီၤဆဲး, ဝံၤန့ၣ် ဃုဖးအါထီၣ်တၢ်ဂ့ၢ်တၢ်ကျိၤ အဝဲတံၤတဂၤဃီလၢအပၢ်ထီၣ်ဝဲဒၣ် ဒ့မုၣ်မးမိအဂီၢ်တဂၤန့ၣ်မ့ၢ်နီၤ. မးမိန့ၣ် အနံၣ် 40 ဘျဲၣ်လံ, နတလိၣ်လဲၤကိးလၢဒ့မုၣ်ဘၣ်, အညါပှၢ်နမးနၤဒံး, အသးပှၢ်လံ, အိၣ် 40 ဘျဲၣ်လံ. လၢခံနမ့ၢ်တဲဒၣ်န့ၣ်မ့ၢ် တၢ်တဲလၢနဘၣ်သးတဲန့ၣ် တဲဖျိဖျိဖျါဖျါ တဲလၢနကစၢ်စဲးတဲန့ၣ်ဟီ, ဟဲမၤဂ့ၤသးတဂ့ၤ. တၢ်လၢပကဲထီၣ်ပှၤကညီန့ၣ် တမ့ၢ်လၢပကလုာ်အဃိပဖျါဂ့ၤထီၣ်ဘၣ်. လၢပတၢ်ဟူးတၢ်ဂဲၤအဃိန့ၣ် ပှၤအံၤပကဲပှၤဂ့ၤဧါ ပှၤသးက့ဧါ, ပအဲၣ်ဒိးတဲဒၣ်အခီပညီဒ်လဲၣ်န့ၣ် ပှၤအီၣ်ဘၣ်လီၤ. မးမိအမၤဟီၣ်စုဒ့သၢဘိယဲနီၤ. ဘျီန့ၣ် အဝဲတဲဒၣ်မ့ၢ်အတၢ် ပှၤတဂၤအံၤမ့ၢ်မတၤတဂၤလဲၣ် တၢ်ဒိၣ်ထီၣ်ဂ့ၤဃီ တဲဒၣ်ဘျီဒ်န့ၣ် အတၢ်ပာ်ဖျါထီၣ်စု ယထံၣ်ဝဲဒၣ်နတဲတၢ်ဂ့ၢ်တခါအံၤန့ၣ် ကဲသိးဒီးလၢနတၢ်တဲတအိၣ်ဘၣ် နဟးဃုတဲန့ၣ်လီၤမး. မးမိမၤထီၣ်စုနၢသၢဘိ, ဝဲဒၣ်တမ့ၢ်ဝဲဒၣ်ပဝဲဒၣ်ပှၤန့ၣ် တမ့ၢ်ဘၣ်စုနၢသၢဘိဘၣ်. ပဝဲဒၣ်ပှၤန့ၣ် တမ့ၢ်ဘၣ်စုနၢသၢဘိဘၣ်. ပတမၤန့ၢ်တၢ်လၢပယီၤဂီၢ်ဘၣ်. ပတလဲၤအီၣ်ဃုာ်အီဃုာ်လၢပယီၤဘၣ်. ပပှၤကညီန့ၣ် မ့ၢ်ဘၣ်သးအီၣ်ဃုာ်အီဃုာ်လၢပယီၤန့ၣ် ဘၣ်လဲၣ်မ့ၢ်ယတၢ်ပၢၢ်ဆၢနံၣ် 70 ဘျဲၣ်အံၤန့ၣ်, ပယီၤသ့အနးဖဲလၢ 1988 ဝံၤ, တၢ်သးဝဲဒၣ် ငြိမ်းချမ်းရေး န့ၢ်ကဒါ, ဝံၤန့ၣ် 2021 ဒီး ခီဖျိလၢခိၣ်နၢ်န့ၣ် ဟးယၢၤထီၣ်လၢစုနၢသၢဘိလၢတသ့ၣ်ညါပယီၤဂ့ၢ်ဘၣ် ကဲသိးဒီးနၤအဃိသတးန့ၣ်, ပယီၤမ့ၢ်သ့အနးလံ အပှၤကလုာ်ဘၣ်ကီဘၣ်ခဲလံ, ပယီၤမ့ၢ်မၤမတၤဒ်လဲၣ်လံ ပယီၤပျုၢ်လံ, ပျုၢ်ပီၤပယီၤခံလံ, အဃိသတးန့ၣ် နဟံၣ်ခိၣ်လီၤပှီၢ်လံနထံၣ်ဧါ. နဟံၣ်ခိၣ်လီၤပှီၢ်တမ့ၢ်ကဘီယူၤအစၢၤဒံးဘၣ်, ကလံၤမုၢ်ဒံးလီၤ. ဘိန့ၣ်မ့ၢ်အတၢ်တဲဝဲသးဝးတၢ်အိၣ်သၢဂၤဟီနီၤ, ပှၤဟဲ comment လၢလါဖီလာ်သ့ၣ်တဖၣ်န့ၣ်, ပှၤတဲအီၤလၢ သၢဂၤမးတကးဘၣ်အိၣ်က့ၤဘၣ်ဒီး အတဲဝဲကန့ၣ်ဒီးအိၣ်က့ၤဘၣ်ဒီး ကလဲၤတၢ်ဂီၤတမ့ၢ်ပှၤကညီဂီၤဘၣ်မး ကဲသိးဒီးလၢပှၤလဲၤပာ်ထီၣ်မးမိတၢ်ဂီၤသ့ၣ်, ပှၤလဲၤ comment အသ့ၣ်တဖၣ်န့ၣ် တလဲၤဘၣ်ဆဲးနၤတၢ်နီတမံၤမံၤဘၣ်. လၢခံနတၢ်တဲမ့ၢ်တအိၣ်ဘၣ်န့ၣ် ဟဲအ့ၣ်လိာ်သးလၢယၤအံၤဘၣ်လံ. ဟးလူၤဃုတဲတၢ်လၢပတနၢ်ပၢၢ်ဘၣ်တဂ့ၤ. တၢ်ဂီၤကွံာ်ကွးလီၤ, ပှၤတဲအိၣ်မျိုးမျိုးမ့ၢ်နီၤ. ယအဲၣ်ဒိးဟဲတဲပၠးက့ၤမ့ၢ်နီၤ, သုမ့ၢ်နီၤ. အဝဲပာ်ဖျါထီၣ်စုသၢဘိန့ၣ်န့ၣ် သုသ့ၣ်ညါမ့ၢ် သုအဲၣ်ဒိးတဲဆံးအ့ၣ်အီၤလီၤမ့ၢ်နီၤ. ယသ့ၣ်ညါလၢသုသ့ၣ်ညါ ဘၣ်ဆၣ်ဒီး ပဝဲဒၣ်တၢ်စုနၢသၢဘိန့ၣ် တမ့ၢ်ပတၢ်စံၣ်စိၤတဲစိၤဘၣ်. ပတသ့ၣ်ညါဘၣ်. နဲနမ့ၢ်သ့ၣ်ညါန့ၣ် နရှင်းပြစၢ်ဝါထံၣ်မ့ၢ်အဝဲကလဲၤလၢပီၢ်ပူၤဧါ. တဲဆံးအီၤလီၤမ့ၢ်နီၤ. မ့မ့ၢ်လၢမ့ၢ်အီၤလဲၤပၢတၢ်န့ၣ်မ့ၢ်နီၤ, မ့ၢ်အီၤလဲၤပၢတၢ်န့ၣ် အဝဲမ့ၢ်ဝဲဒၣ်ပှၤအၢပှၤသီပှဲၤဖုတဖုလဲၣ်. မ့ၢ်မ့ၢ်အီၤလဲၤပၢတၢ်န့ၣ် မ့ၢ်ပှၤအၢပှၤသီပှဲၤဖုတဖုလဲၣ်. မ့ၢ်နမါဆူၣ်ကၠံပၢတၢ်လၢညါခါန့ၣ်မ့ၢ်, နပှၤကလုာ်န့ၢ်တၢ်သဘျ့ယၤမ့ၢ်ဧါ. မါဆူၣ်ကၠံန့ၣ် တၢ်စုနၢသၢဘိတဒူၣ်န့ၣ်လီၤ. အပၢတၢ် 5 နံၣ်န့ၣ် နပှၤကလုာ်န့ၢ်တၢ်သဘျ့ဧါ. မါဆူၣ်ကၠံဟ့ၣ်လီၤနပှၤကလုာ်တၢ်မနုၤလဲၣ်. ဟဲတ့အီၣ်နၤကျဲတဘိလၢနသုးက့ယဲၢ်အပူၤဧါ. ဟဲကၠီၤလီၤန့ၢ်နၤမနုၤလီၤ. မါဆူၣ်ကၠံပၢတၢ် 5 နံၣ်နီၤ ဟဲကၠီၤလီၤန့ၢ်နၤတရူးလဲၤလဲၤလီၤနကီၢ်ပူၤန့ၣ်. မုၢ်ဆါတနံၤန့ၣ် မ့ၢ်သုသ့ၣ်ညါယၤမ့ၢ်နီၤ, ပှၤအၢပှၤသီအကျါန့ၣ် ပပာ် သုမ့ၢ်တသ့ၣ်ညါဘၣ် ယကတဲပၠးသုမ့ၢ်နီၤ, ပပာ်ဝဲဒၣ်လၢအမ့ၢ်ဝဲဒၣ် ပှၤအၢပှၤသီခံဖုတဖုမ့ၢ်နီၤ, လၢညါန့ၣ် လွံၢ်ဖုတဖု, ခဲခဲအံၤကဲထီၣ်က့ၤဝဲပှၤခံဖုတဖု လၢပှၤသူ မ့ၢ် online န့ၣ် အကဲပှၤအၢပှၤသီ, နတဘၣ်လိၣ်ပာ်လၢနခိၣ်နူာ်ကိးပူၤဘၣ်. မ့ၢ် online အၢန့ၣ် နတဲမးပှၤသ့ၣ်ညါတမ့ၢ်ဘၣ်. လၢနဂီၢ်မ့ၢ်ကဲပှၤခံဖုတဖုန့ၣ် လၢပဝဲဒၣ်ပှၤကညီဖိအဂီၢ်န့ၣ် ကဲပှၤတၢတၢတဖုလီၤ. အဘၣ်လဲၣ်, ပှၤကညီလၢနအဲၣ်ဒိးတဲလၢတၢတၢတဖုန့ၣ်, နအဲၣ်ဒိးတဲလၢပှၤကညီလၢတၢတၢတဖုန့ၣ် မတၤတဂၤလဲၣ် နအဲၣ်ဒိးတဲန့ၣ်, အဟဲမၤနၢၤမၤဖှီၣ်နပှၤကလုာ်ဧါ. ပှၤမၤနၢၤမၤဖှီၣ်နပှၤကလုာ်န့ၣ် အိၣ်ဝဲဒၣ်ပယီၤလီၤ. ဖု လၢပှၤသူၣ်အၢသးသီ ပှၤပၢတၢ်အၢအၢသီသီအကျါန့ၣ်မ့ၢ်နီၤ, အဃိန့ၣ် ပကတဲဒ်လဲၣ်မ့ၢ်နီၤ, အဝဲသ့ၣ်န့ၣ် မ့ၢ်ဝဲဒၣ်ပယီၤကလုာ်မ့ၢ်နီၤ, ပယီၤကလုာ် ဘၣ်ဆၣ်သနာ်က့န့ၣ် အဲၣ်တၢ်မုာ်တၢ်ခုၣ်မ့ၢ်နီၤ, ပယီၤကလုာ်န့ၣ် အဲၣ်တၢ်မုာ်တၢ်ခုၣ်ပှဲၤဘျီန့ၣ်, ပယီၤတကလုာ်လၢဟဲယံာ်ထီၣ်စုနၢသၢဘိန့ၣ် မါဆူၣ်ကၠံအပှၤ မါဆူၣ်ကၠံ 1988 ခါန့ၣ် မါဆူၣ်ကၠံ အဝဲဒၣ်ကီၢ်ပယီၤသ့အာဏာယဲအံၤလီၤ. ဝံၤလၢခံန့ၣ် မါဆူၣ်ကၠံန့ၢ်ကဒါဝဲဒၣ် တၢ်ခွဲးတၢ်ယာ်လၢကဲထီၣ်ဝဲဒၣ်ပဒိၣ်လၢကီၢ်ပယီၤပူၤ 5 နံၣ်န့ၣ်, အဟ့ၣ်နပှၤကလုာ်တၢ်မနုၤလဲၣ်. နပှၤကလုာ်ဒိးန့ၢ်ဘၣ်တၢ်ခွဲးတၢ်ယာ်မနုၤလဲၣ် ဃုသ့ၣ်ညါကဒါက့ၤ. ကဲကဲန့ၣ်မး တၢ်စုနၢသၢဘိအံၤန့ၣ် ကဲဝဲဒၣ် ပယီၤတဖု လၢတအဲၣ်ဒိးဟ့ၣ်ပှၤကညီတၢ်ခွဲးတၢ်ယာ်ဘၣ်. မ့ၢ်အီၤလဲၣ် ကဲဝဲဒၣ်ပယီၤလၢအဃၣ်ဃၢၤတဖု လၢတဟ့ၣ်ပှၤကညီဖိတၢ်ခွဲးတၢ်ယာ်ဘၣ်. ပယီၤခံဖုန့ၣ်ဒ်ဒ်သိးလီၤ. ပယီၤအ့ၣ်လိာ်သးအဃိ နတဘၣ်ဆိကမိၣ်လၢပယီၤဟဲဆၢထၢၣ်လၢနၤတဂ့ၤ. ပယီၤခးလိာ်သးအဃိ နဆိကမိၣ်လၢပယီၤဟဲခးစၢၤနၤ တၢ်သဘျ့တမ့ၢ်ဘၣ်. နၢ်ဟူဧါ. အဲၣ်တၢ်မုာ်တၢ်ခုၣ်ဘၣ်န့ၣ် ထီဒါကဒါက့ၤဝဲဒၣ်အခိၣ်အနၢ်လၢပၢတၢ်, ဘၣ်မနုၤလၢက့ၤထီဒါက့ၤအခိၣ်အနၢ်လဲၣ်. နပှၤကလုာ်လီၤဖးယဲၢ်ဖုဃုဖုလၢတၢ်ဂ့ၢ်မတၤဒ်လဲၣ်. အ့ၣ်လိာ်သးကဲန့ၣ်က့လီၤ. မ့ၢ်အီၤလဲၣ်လၢ အဝဲဒၣ် မါဆူၣ်ကၠံအပှၤတၢ်စုနၢသၢဘိ အ့ၣ်လိာ်သးကဲန့ၣ်က့လီၤ. အတလီၤဆီဘၣ်. ပၢတၢ်တဂ့ၤတဘၣ်ဘၣ်သ့ၣ်တဖၣ်မ့ၢ်နီၤ ထီဒါဝဲဒၣ် ဖဲန့ၣ်ဆၢကတီၢ်န့ၣ် ဖဲလၢအပူၤ တၢ်လၢမ့ၢ် online န့ၣ် ဒ်သိး KNU လီၤ. KNU ခိၣ်နၢ်အါဂၤန့ၣ် အပၢတၢ်တဘၣ်ဘၣ်အဃိန့ၣ် ဒ်အဖိလီၤပြံလီၤပြါန့ၣ်ဧါ. လီၤမုၢ်လီၤဖးအိၣ်ခံဖုသၢဖု. တၢ်ဟးယူၤထီၣ်စုနၢသၢဘိတဒူၣ်နာ်က့ကဲန့ၣ်လီၤ. မ့ၢ်အီၤလဲၣ်သ့ၣ်အနၢ် မ့ၢ်အီၤလဲၣ်တပၢတၢ်လၢအဝဲသ့ၣ်ကဲအံၤဘၣ်. အဃိန့ၣ် မ့ၢ်အီၤလဲၣ်လၢအဝဲသ့ၣ်န့ၣ်လီၤဖး ယိယိဖိလီၤ. ထီဒါဝဲဆၢကတီၢ်န့ၣ် ပယီၤသ့ၣ်တဖၣ်န့ၣ် ခးသံဝဲနီၤ, ကၢ်သိးမ့ၢ်အီၤလဲၣ် ဖှဲးစံန့ၣ် ခးသံဝဲ, ခးသံဝဲ အမိၢ်အပၢ်ပုၢ်ဝဲၢ် ကွၢ်လၢ ဘူးတံၢ်စုမညီ ခးသံဝဲ ပှၤသ့အနၢ်, နလဲၤထီဒါပှၤညီ ပှၤကခးသံနၤလီၤ. နသုဝဲသုလဲၤထီဒါမ့ၢ်အီၤလဲၣ်ပှဲၤဘျီလီၤ. မ့ၢ်အီၤလဲၣ်ဟဲခးသံမ့ၢ်သုလၢကဘီယူၤမး ဖဲန့ၣ်တူၢ်ဝဲ တန့ၢ်ခီၣ်ဝဲတကဲလၢၤဘၣ်ဘၣ်ဒ်န့ၣ် ကဲသိးနတဲတၢ်တဒူၣ်အံၤမ့ၢ် နတလိၣ်ရှဲပၠးကမျၢၢ်ဘၣ်. PDF ဖိတၢ်စုနၢသၢဘိထီၣ်လၢကညီကီၢ်ပူၤန့ၣ် လၢတၢ်ဂ့ၢ်မတၤဒ်လဲၣ်န့ၣ် အနၢ်ပၢၢ်ဝဲဒၣ်အါန့ၢ်နၤဒံး. ကဲသိးနတဲတၢ်တဒူၣ်အံၤန့ၣ်မ့ၢ် တမ့ၢ်နဃုသ့ၣ်ညါတၢ်ဘၣ်. နတဲဒၣ်န့ၣ်အလီၤ လီၤဂာ်ကဲသိးလၢနဘၣ်သးဆဲးသရၣ်မုၣ်သး, ဘၣ်ဆၣ်သနာ်က့နဟ့ၣ်လီၤတၢ်မၤလိတသ့ဘၣ်တဒူၣ်န့ၣ်, ဘၣ်သးကဲသရၣ်မုၣ်သိၣ်လိတၢ်တသ့ဘၣ်. အံၤနကလဲၤစးဝဲမုၢ်ဂၤတဂၤလၢ ဆ့ၣ်နီၤအီမီၤလၢဖၣ်ကပူၤလီၤ. ပယီၤစုနၢသၢဘိဒူၣ်ဟဲထီၣ်န့ၣ်လၢတၢ်ဂ့ၢ်မနုၤလဲၣ် အသ့ၣ်ညါဝဲဒၣ်လီၤ. ပယီၤကဒဲကဒဲအ့ၣ်လိာ်သး, မ့ၢ်အီၤလဲၣ်သ့ၣ်အနၢ်အဃိန့ၣ် အဝဲသ့ၣ်ဟဲထီၣ် လၢကခးကဒါမ့ၢ်အီၤလဲၣ် တမ့ၢ်လိၣ်လၢနတဲမးပှၤနၢ်ပၢၢ်ဘၣ်. နတဲအံၤမးန့ၣ် ၡိးထီၣ်ဒံး နမ့ၢ်တနၢ်ပၢၢ်နီတမံၤမံၤဘၣ်ဒံး, နတဲကြီတၢ်ပၠးဒံး. ယကတဲနၤ, နီၢ်ထံလၢၢ်, တၢ်လၢမွဲၤသၣ်န့ၣ်ယါ, အလါသ့ၣ်အဟဲလီၤ, အဂီၤသ့ၣ်အဟဲလီၤ. နမ့ၢ်အဲၣ်ဒိးတဲဂ့ၤဝဲဒၣ် PDF တၢ်စုနၢသၢဘိဒူၣ်န့ၣ်, က့ၤဆိကမိၣ်လၢ 1988 န့ၣ် ပယီၤသ့အနးဒ်ဒ်အံၤလီၤ. မါဆူၣ်ကၠံယ့ၣ်လီၤ. ပှၤဖီမါဆူၣ်ကၠံ ဝံၤန့ၣ် မါဆူၣ်ကၠံဟးလၢထံဂၤကီၢ်ဂၤ, ဟးဃ့ထီၣ်ဝဲဒၣ်တၢ်ခွဲးတၢ်ယာ်, လၢခံမါဆူၣ်ကၠံန့ၢ်ကဒါတၢ်ခွဲးတၢ်ယာ်လၢ NLD အစိုးရ လၢကီၢ်ပဒိၣ်, မါဆူၣ်ကၠံကဲကီၢ်ပဒိၣ် 5 နံၣ်, ဖဲတကဲထီၣ်ဒံးဘၣ်အဆၢကတီၢ်န့ၣ် မါဆူၣ်ကၠံမၤမတၤဒ်လဲၣ်. ဟးအၢၣ်လီၤအသးဒီးကလုာ်ဒူၣ်ဖိသ့ၣ်တဖၣ်လၢ ယမ့ၢ်ကဲထီၣ်ဘၣ်ခိၣ်နၢ်န့ၣ် ယကဟ့ၣ်ဝဲဒၣ်ကညီတဘၣ်ပယီၤတဘၣ်, ကချ့ၣ်တဘၣ်ပယီၤတဘၣ်, ချင်းတဘၣ်ပယီၤတဘၣ်. အဃိန့ၣ် ထံဖိကီၢ်ဖိယွ့အီၤလၢခိၣ်နၢ် တုၤလၢမါဆူၣ်ကၠံကဲထီၣ်က့ၤဝဲဒၣ်ခိၣ်နၢ် ဝံၤဟးထီၣ်လၢဆိးပူၤန့ၣ်, မါဆူၣ်ကၠံန့ၣ် အမၤန့ၢ်မတၤတဂၤတၢ်မၤလဲၣ်. အမၤဝဲဒၣ်ကစၢ် ပယီၤထံဖိကီၢ်ဖိအတၢ်မၤလီၤ. အတလဲၤမၤန့ၢ်ရခၢၣ်တၢ်မၤဘၣ်. အတမၤန့ၢ်ဝဲဒၣ်ချင်းတၢ်မၤဘၣ်. အတဟဲမၤန့ၢ်ပှၤကညီတၢ်မၤဘၣ်. လီၤဆီဒၣ်တၢ်လၢနသုတဲဂ့ၤဝဲဒၣ်ဘၣ်စုနၢသၢဘိအံၤန့ၣ်, ကညီကီၢ်ဒီတဘ့ၣ်န့ၣ် မါဆူၣ်ကၠံဟဲတ့ထီၣ်န့ၢ်နၤ ကၠိတဖျၢၣ်ဖျၢၣ် 5 နံၣ်အတီၢ်ပူၤလၢအဝဲကဲထီၣ် အဝဲဒၣ်ပဒိၣ်န့ၣ် ဖဲန့ၣ်အဆၢကတီၢ်န့ၣ် အဝဲတဲလၢအဝဲခံလီၤတဲယဲတၢ်ခွဲးတၢ်ယာ်မနုၤ, နပှၤကညီကီၢ်ပူၤန့ၢ်မတၤဒ်တၢ်ခွဲးတၢ်ယာ်လၢမါဆူၣ်ကၠံအအိၣ်လဲၣ်. က့ၤဃုသ့ၣ်ညါကဒါက့ၤ တၢ်စုနၢသၢဘိအခီပညီန့ၣ် နဟဲရှင်းပြမးတဘၣ်နီတဆိဘၣ်. နမ့ၢ်တနၢ်ပၢၢ်ဘၣ်တၢ်စုနၢသၢဘိအခီပညီ, နဟဲရှင်းပြကဒါလၢ ပှၤအ့ၣ်လိာ်သး, ဘၣ်န့ၣ် ပှၤပၢဆူၣ်ပၢစိးတၢ်အဃိသတးန့ၣ် ပှၤမၤသံအဟံၣ်ဖိဃီဖိ, တၢ်န့ၣ်တၢ်စုနၢသၢဘိအခီပညီတမ့ၢ်ဘၣ်. နတဲဒၣ်န့ၣ်တၢ်ကဲထီၣ်သးခီ ဟဲထီၣ်လၢပကျါမ့ၢ်နီၤ, ဟဲထီၣ်လၢပကျါ ပတူၢ်လိာ်အီၤ, ဘၣ်မနုၤဃိလၢပဘၣ်တူၢ်လိာ်လဲၣ်န့ၣ် ခီဖျိလၢအီသံးအဲၣ်တၢ်မုာ်တၢ်ခုၣ်မ့ၢ်ယၤ, ဘျီန့ၣ် တၢ်လၢ PDF န့ၣ် အဲၣ်တၢ်မုာ်တၢ်ခုၣ်, အမ့ၢ်အဲၣ်တၢ်မုာ်တၢ်ခုၣ်န့ၣ် က့ၤတဲသကိးလၢမ့ၢ် online ဖးအံၤလံ. ခီဖျိလၢအဝဲဘၣ်သးလီကီဝဲဒၣ်တၢ်စိတၢ်ကမီၤလၢမ့ၢ် online အိၣ်အဃိန့ၣ်, အပူထီၣ်လီထီၣ်ကဒါမ့ၢ် online လၢတၢ်န့ၣ်အဖီခိၣ်န့ၣ် နသုသုးက့ယဲၢ်န့ၣ် ပှၤဟဲစၢၤဟးဂီၤသုတၢ်ဖိတၢ်လံၤလၢာ်လံ, သုဟံၣ်သုဃီသုကၠိလၢာ်လံ, သုပှၤကၠိဖိထီၣ်ကၠိတသ့နီတဂၤလၢၤဘၣ်. အန့ၣ်ပှၤအဲၣ်တၢ်မုာ်တၢ်ခုၣ်ဧါ. ကွၢ်လၢ ဘူးတံၢ်စံၣ်မညီခါသံကွၢ်ဘျီဖဲန့ၣ် တူၢ်ဝဲ တန့ၢ်ခီၣ်ဝဲတကဲလၢၤဘၣ်. တၢ်လၢပဒိၣ်န့ၣ် နမ့ၢ်တလဲၤထီဒါအီၤန့ၣ် မနုၤမးတလဲၤခးသံနၤဘၣ်. နထီဒါအီၤ နတဘၣ်သးအီၤဘၣ်. အဃိန့ၣ် အဝဲသ့ၣ်ကဲအာဏာရှင်ဒီး အကခးသံနၤလီၤ. အဝဲကဲနဒုၣ်ဒါဒီး ဘၣ်န့ၣ် ဟဲထီၣ်လၢပကျါမ့ၢ်နီၤ, ဟဲထီၣ်လၢပကျါ ပတူၢ်လိာ်အီၤ, ဘၣ်မနုၤဃိလၢပဘၣ်တူၢ်လိာ်လဲၣ်န့ၣ် ခီဖျိလၢအီသံးအဲၣ်တၢ်မုာ်တၢ်ခုၣ်မ့ၢ်ယၤ, ပှၤလၢအတဲကြီ န့ၣ် ဝဲဒၣ်သ့ၣ်အဲၣ်တၢ်မုာ်တၢ်ခုၣ်လီၤ. လၢအပူၤကွံာ်န့ၣ်မ့ၢ်နီၤ ပမ့ၢ်လဲၤလၢအသ့ၣ်အထံအကီၢ်န့ၣ် ပမ့ၢ်တဲနာ်ဝဲဒၣ်အခိၣ်အနၢ်န့ၣ် ပှံထီၣ်ဒၣ်တၢ်ရ့လီၤမ့ၢ်နီၤ. ဘၣ်ဆၣ်မုၢ်တနံၤလၢအဝဲသ့ၣ်ထီဒါဝဲလီၤန့ၣ် ပမ့ၢ်တထီဒါဃုာ်ဒီးအီၤဘၣ်န့ၣ် ပကကဲပှၤဟးဂီၤတဖုမ့ၢ်နီၤ. နသုန့ၣ်ဟးဂီၤဖးယံာ်လံ. နသုန့ၣ်ဟးဂီၤဖးယံာ်လံ. ပှၤဟးဂီၤသုဟးဂီၤပိာ်ဝဲခံအဃိန့ၣ် သုဟံၣ်သုဃီ သုကၠိသုတၢ်ဆါဟံၣ်တအိၣ်လၢၤဘၣ်ဒံးဧါ. အမ့ၢ်ဒီး တမ့ၢ်လၢသုတထီဒါပိာ်ဝဲသ့ၣ်ခံဘၣ် သုကဲပှၤဟးဂီၤဘၣ်. သုပိာ်ဝဲခံအဃိန့ၣ် သုဟးဂီၤလၢာ်လံဟီခဲခဲအံၤ. သုးက့တၢတုၤလၢသုးက့နွံဟံၣ်တဖျၢၣ်တအိၣ်လၢၤဘၣ်. အိၣ်က့ဟံၣ်က့ဟံၣ်ခီဒ်သိးနဟံၣ်လီၤပှီၢ်န့ၣ် ကးဘၣ်န့ၣ်မ့ၢ်နီၤ, တမ့ၢ်လၢပပူထီၣ်ထီဒါအီၤယိယိဖိဘၣ်မ့ၢ်နီၤ, ခီဖျိလၢအဝဲဟဲဟံးန့ၢ်ဆူၣ်တၢ်စိတၢ်ကမီၤအဃိန့ၣ် ပထီဒါဆၢက့ၤအီၤမ့ၢ်ဧါ. ပယီၤန့ၣ် ဟဲဟံးတၢ်စိတၢ်ကမီၤလၢနအိၣ်ဘၣ်. ပယီၤအ့ၣ်လိာ်သးခီန့ၣ် သုဘၣ်သးလဲၤမၤပ့ၤပိာ်သုသး. ဝံၤန့ၣ် တၢ်စုနၢသၢဘိန့ၣ် တမ့ၢ်လၢကကဲဘျုးကဲဖှိၣ်လၢပဝဲဒၣ်ပှၤကညီဖိအဂီၢ်နီတမံၤမံၤဘၣ်. ဟဲမၤဟးဂီၤပဝဲဒၣ်ပကညီကီၢ်လီၤ. လၢညါခါတၢ်စုနၢသၢဘိထဲထီၣ်စံၣ်ဒံးဘၣ်ဆၢကတီၢ်န့ၣ် ပပှၤကညီကီၢ်ဟးဂီၤတထဲအိၣ်ဧါ. က့ၤဆိကမိၣ်ပၠးစၢ်. ပှၤမၢဒၢးဒၢးလံ အမၢစံၣ်စံၣ်လံ အမၢမၤမၤလံ, အန့ၣ်သုကဲပှၤဟးဂီၤ န့ၣ် ပကတဲဒ်လဲၣ်, ဘျီန့ၣ်လၢ ပဝဲဟီဒ်န့ၣ် လၢအဝဲသ့ၣ်အတၢ်ပာ်ဖျါထီၣ်ဒ်အံၤ, သုအသတဲလၢအဝဲအိၣ်သၢဂၤ သတဲယဲၢ်စ့ၢ်မ့ၢ်နီၤ, အဃိန့ၣ်န့ၣ် အဝဲသ့ၣ်န့ၣ် စ့ပၠးလၢလၢအပာ်ဖျါထီၣ်စုနၢသၢဘိအခီပညီန့ၣ် စုနၢသၢဘိန့ၣ်အိၣ်ဒီးအခီပညီ, တမ့ၢ်တၢ်စံၣ်စိၤတဲစိၤလၢထီဒါက့ၤအပဒိၣ်မတၤဒုဘၣ်. ပှၤ comment တၢ်န့ၣ် ပှၤတၢ်လၢနမၤ နိုင်ငံရေး န့ၣ် နပာ်လီၤဘျီန့ၣ် ပှၤကလဲၤ comment တၢ်မံၤမံၤလီၤ. လၢခံန့ၣ် မ်ယအဲၣ်ဒိးတဲနၤနီၢ်ထံလၢ နတၢ်တဲမ့ၢ်တအိၣ်ဘၣ်န့ၣ် နတလိၣ်ဟးဃုတဲန့ၢ်ဘၣ်. တၢ်တဲတအိၣ်ဘၣ် နတလိၣ်ဟးဖးဝဲ comment လီၤဒီး နဟးလူၤထွံၣ်ထီၣ်န့ၢ်ဘၣ်. ဖျါလီၤဂာ်ပှၤပျုၢ်. ဝံၤလီၤန့ၣ် ပတနၢ်ပၢၢ်တၢ်တခါတခါအခီပညီဘၣ်န့ၣ် ပတလိၣ်ဟဲလီၤရှင်းပြဘၣ်. နၢ်ပၢၢ် နအဲၣ်ဒိးတဲထံဂ့ၢ်ကီၢ်ဂ့ၢ်ဧါ. တၢ်ဂ့ၢ်တၢ်ကျိၤလၢ နဲနဘၣ်သးစးစဲးပှၤပသ့ၣ်ညါ, တၢ်ဂ့ၢ်လၢပတဲတခါတခါမ့တမ့ၢ်ဘၣ်န့ၣ် okay တၢ်ဂ့ၢ်တခါတမ့ၢ်ဘၣ် ဟဲထီၣ်ပၠးပှၤလၢ အသက်သေအထောက်အထား ဟဲထီၣ်ပၠးပှၤန့ၣ် ပကတူၢ်လိာ်လၢပတဲဒၣ်နၤကမၣ်. မ့မ့ၢ်လၢတၢ်စုနၢသၢဘိ, နမ့ၢ်တခးပိာ်အခံ နမ့ၢ်တမၤပိာ်အခံဘၣ်န့ၣ် နကဲဒၣ်ပှၤဟးဂီၤ, ခီဖျိလၢသုမၤပိာ်ပှၤခံအဃိန့ၣ် သုကဲပှၤဟးဂီၤလံန့ၣ်ကဲကဲ. အအံၤတၢ်စုနၢသၢဘိကဒဲကဒဲက့ၤခးလီၤကဒါသးနသ့ၣ်ညါ. တၢ်စုနၢသၢဘိလၢသုတဲလၢ သုကဘၣ်ခးပိာ်အခံန့ၣ် လၢအဝဲသ့ၣ်ဃိန့ၣ် တလဲၤခးမ့ၢ်အီၤလဲၣ်ဘၣ် လၢအဝဲသ့ၣ်ကဒဲကဒဲခးလိာ်သးန့ၣ် သုသုးကဘၣ်ပာ်လၢပှၤကျါဒံး နအိၣ်ခိးကွၢ်သုမၤပ့ၤပိာ်လၢပှၤညီ ခဲခဲအံၤလၢ NUG အဃိန့ၣ်, လၢတၢ်စုနၢသၢဘိအဃိန့ၣ် ပပှၤကညီသုးဖိသံပှဲၤဂၤလံလဲၣ်. ကညီကီၢ်ဒီတဘ့ၣ်ဟးဂီၤ. အအံၤနဆိကမိၣ်န့ၣ် ပယီၤမ့ၢ်အီၤလဲၣ်မ့ၢ်တအိၣ်လၢၤဘၣ်နာ်က့ ပှၤတဖုဖုအံၤ လၢကန့ၢ်တၢ်စိတၢ်ကမီၤဒုတအိၣ်ဘၣ်. တၢ်ကခဲမးခးလီၤကဒါသးဒံး. မ့ၢ်န့ၢ်ဘၣ်ဖုးယဲသိးဒီးမါဆူၣ်ကံၤအခ့လၢညါခါ 1988 န့ၣ်ဒုး, သုဆိကမိၣ်န့ၣ်တၢ်တဖုအံၤကဟ့ၣ်လီၤသု တၢ်ခွဲးတၢ်ယာ် ပမၤတကၢ်က့ၤယတကၢ်န့ၣ်, ပယီၤတဘၣ်ကညီတဘၣ်န့ၣ် မါဆူၣ်ကံၤတဲတ့ၢ်ဝဲကဲန့ၣ်လီၤ. မါဆူၣ်ကံၤကဲပဒိၣ်ယဲၢ်နံၣ်အတီၢ်ပူၤ, မါဆူၣ်ကံၤတမၤန့ၢ်ပပှၤကလုာ်တၢ်နီတမံၤမံၤဘၣ်. တိၢ်နီၣ်ဃာ်, မ့ၢ်တကျၢၢ်ဘၣ်န့ၣ် အိၣ်လၢနကစၢ်လီၢ်.